ကဲ ဒီပုၢ်ဒီဝဲၢ်နၤလၢအဂ့ၤကိးဂၤဒဲးမ့ၢ်နီၤ, တနၤညါဒ်ဖဲထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးက့ၤဝဲဒီပုၢ်ဒီဝဲၢ်အီၤဒ်န့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤ လၢတၢ်ကစီၣ်ခံခါလၢပသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤလၢပသ့ၣ်ညါဝဲဒၣ်တၢတခါန့ၣ် ကမ့ၢ်ဝဲဒၣ်တၢ်ဂ့ၢ်လၢ ဘၣ်ထွဲဘၣ်ဃးဝဲဒၣ်ဒီးအဝဲသုးက့သၢတကပၤမ့ၢ်နီၤ, ချၢၣ်လွံၢ်ထူကီၢ်ရ့ၣ်လၢအတၢ်ထီၣ်မၤန့ၢ်ဝဲဒၣ်သုးမီၤစိရိၤသုးကလၢၤတဖျၢၣ်လၢပသ့ၣ်ညါဘီကထးသုးကလၢၤမ့ၢ်နီၤ. အဝဲသုးကလၢၤဝဲန့ၣ် ဘၣ်ယၤလၢအပူၤကွံာ် 2022 ခါန့ၣ် ဘၣ်တၢ်မၤန့ၢ်အီၤတဘျီလံမ့ၢ်နီၤ. ဒီးတၢ်က့ၤမၤန့ၢ်က့ၤဝဲတၢ်ဂ့ၢ်တခါ ဒီးတၢ်ကစီၣ်လၢခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး ကၠီၣ်တဲၣ်အကီၢ်ခိၣ်လီၢ်လံၤထၣ်စ့းန့ၣ် အတၢ်လဲၤထံၣ်လိာ်ကဒီးသးဒီးမလ့ၡါအကီၢ်ခိၣ်မ့ၢ်နီၤ. ဒီးအဝဲတၢ်ဂ့ၢ်လၢအဝဲဒၣ်ဘၣ်သးမၤဘျးစဲအသးဒီးကီၢ်ပယီၤတၢ်ဂ့ၢ်တခါန့ၣ် အဝဲလဲၤတၢၣ်ပီၣ်ကဒီးလံ. တၢ်ဂ့ၢ်တၢ်ကျိၤအီၤဒ်န့ၣ် ခိၣ်ဒိၣ်န့ၣ် ယဖးနာ်က့ ယဆိကမိၣ်လၢတၢ်ဂ့ၢ်တရၢ ဘၣ်ဆၣ်သနာ်က့ ပမ့ၢ်က့ၤကွၢ်န့ၣ် အဝဲလီၤဂာ်ဒ်သိးလၢ အဝဲအဲၣ်ဒိးမၤဘံဘူဒၣ်တၢ်ဂ့ၢ်အိၣ်မ့ၢ်နီၤ. အဃိသတးဒီးကတဲပၠးက့ၤဒီပုၢ်ဒီဝဲၢ်တၢ်ကစီၣ်ဂ့ၤကီးမ့ၢ်နီၤ. ဒီးတယံာ်ဘၣ်ဒီး ယဆိကမိၣ်တဟါညါအံၤ ခဲမုၢ်ဆ့ၣ်ဧါ ဒီပုၢ်ဒီဝဲၢ်နီၤ, ယလၢယတပာ်ယမ့ၢ်တချုးသနာ်က့န့ၣ် ဒီပုၢ်ဒီဝဲၢ်လၢအမၤတၢ်ကစီၣ်သ့ၣ်တဖၣ်ဒီး ယဆိကမိၣ်သုကနၢ်ဟူဘၣ်တၢ်ကစီၣ်လၢအမုာ်တခါအံၤခါလီၤမ့ၢ်နီၤ, လၢပှၤကညီ အဝဲသုးမုၢ်ဒိၣ်တပၤ အတၢ်မၤနၢၤအိၣ်မ့ၢ်နီၤ, လၢဟီၣ်ကဝီၤသ့ၣ်တဖၣ်မ့ၢ်နီၤ. အဃိန့ၣ် တၢ်ကစီၣ်ဒ်ဒီး အခဲလၢ social media ဒီး ပှၤတရၤလီၤဒံးဘၣ်. ဘၣ်မနုၤအဃိလဲၣ်အီၤဒီး တၢ်အိၣ်သး ပှၤအါဂၤသ့ၣ်ညါလီၤ. ခီဖျိလၢမီၤစိရိၤသ့ၣ်တဖၣ်န့ၣ် တုၤမ့မ့ၢ်ဘၣ်တူၢ်ဃာ်က့ၤဟီၣ်ကဝီၤတၢ်လီၢ်တၢ်ကျဲအီၤဒ်န့ၣ် အဝဲသ့ၣ်ကဘီယူၤသ့ၣ်တဖၣ်န့ၣ် ဟဲခးလီၤတပျုာ်ပျီၤတၢ်အဃိဒီး ယဆိကမိၣ် တသီအခံသီဒီး သုကနၢ်ဟူဘၣ်က့ၤတၢ်ကစီၣ်လၢ တၢ်အိၣ်သးကဖျါထီၣ်တခါခံခါမ့ၢ်နီၤ. အဃိန့ၣ် တဲပၠးဒီပုၢ်ဒီဝဲၢ်ဒ်န့ၣ်လီၤ. သနာ်က့လၢယကတၢ်ကစီၣ်တန့ၢ် ယအါတက့ၢ်လၢယစဲးခံလီၤမ့ၢ်နီၤ. ဘၣ်မနုၤအဃိလဲၣ် တၢ်အိၣ်သးအီၤဒ်န့ၣ် အဝဲ ပကတဲလၢနမုၢ်နၤလဲၣ်မုၢ်ဆါအဃိန့ၣ် သနာ်က့ဒီး အဝဲလၢယတန့ၢ်တၢ်ကစီၣ်သ့ၣ်တဖၣ်ဟးထီၣ်မ့ၢ်တချုးဘၣ် ဒီးဒီပုၢ်ဒီဝဲၢ်လၢအမၤတၢ်ကစီၣ်သ့ၣ်တဖၣ်န့ၣ် မ့ၢ်ဒိးန့ၢ်ဘၣ်ဆိဒီးကဘိးဘၣ်ရၤလီၤကအိၣ်ဝဲလီၤမ့ၢ်နီၤ. အဃိတၢ်န့ၣ် ခိးကွၢ်တသီညါခံသီဒီး သုကနၢ်ဟူဘၣ်တၢ်ကစီၣ်လၢအမုာ်အိၣ်ဝဲဒၣ်လီၤမ့ၢ်နီၤ. Okay, ပကလဲၤဆိတၢ်ဂ့ၢ်တၢ်ကျိၤတဟါညါအံၤလၢတၢ်ကစီၣ်တၢ်ပာ်ဖျါမ့ၢ်နီၤ. တၢ်ဂ့ၢ်တၢတခါန့ၣ် ပသ့ၣ်ညါဝဲဒၣ်လၢတၢ်ဂ့ၢ်အံၤန့ၣ် ဘၣ်တၢ်ကွဲးလီၤက့ၤဝဲဒၣ်လၢ Mizzima တၢ်ကစီၣ်တခါကွဲးလီၤဖျါထီၣ်ဝဲတၢ်ဂ့ၢ်မ့ၢ်နီၤ. သနာ်က့တလၢတပှဲၤဒံးဘၣ်. တၢ်ကစီၣ်ခိၣ်တီန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ. အဝဲ KNU KNLA သုးက့နီၣ်ဂံၢ် 3 တကပၤထီၣ်မၤန့ၢ်က့ၤဝဲဘီကထးသုးကလၢၤအသီတဘျီ ဖဲလါမ့ၤ 7 သီမဟါကန့ၣ် တဟါတနံၤန့ၣ် လီၤမဟါတဟါန့ၣ်မ့ၢ်နီၤ, လါမ့ၤ 7 သီန့ၣ် 2024 အနံၣ် တၢ်ဂ့ၢ်တၢ်ကစီၣ်တၢ်ဂ့ၢ်န့ၣ် တၢ်ကဲထီၣ်သးန့ၣ် မ့ၢ်ဝဲဒၣ်ဒ်အံၤနီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူကီၢ်ရ့ၣ် ဒီးစီထံးကီၢ်ဆၣ်မ့ၢ်နီၤ, လၢအမ့ၢ်ဝဲ KNLA သုးက့နီၣ်ဂံၢ် 3 တၢ်ပၢဟီၣ်ကဝီၤ ဖဲလါမ့ၤ 7 သီ 2024 အနံၣ်န့ၣ် စီထံးကီၢ်ဆၣ်ဒီး လၢၢ်ဒိၣ်ဘၢၣ်စၢၤ လၢၢ်ဒိၣ်ကီၢ်ဆၣ်ဘၢၣ်စၢၤ လၢကျဲလ့ၣ်လိၤဖီခိၣ်ဖဲန့ၣ် ကျဲမုၢ်ဖီခိၣ်ဖဲန့ၣ် သုးမီၤစိရိၤအသုးကလၢၤလၢအအိၣ်ဆီလီၤသးလၢပသ့ၣ်ညါဝဲဒၣ်ဘီကထးသုးကလၢၤ ဘီကထးသုးကလၢၤတဖျၢၣ်န့ၣ် ပသ့ၣ်ညါလၢ အဝဲဒၣ် KNLA ဒီး PDF ထီၣ်မၤန့ၢ်ဝဲဒၣ်ခဲလၢာ်ခဲဆ့ မၤန့ၢ်ဝဲဒီး အဝဲရှဲပျီဝဲဒၣ်ဖဲလါမ့ၤ 7 သီအနံၣ်လံန့ၣ်လီၤ. ဒီးဘၣ်ဃးတၢ်ဂ့ၢ်အဝဲအံၤန့ၣ် ပသ့ၣ်ညါဘၣ်လၢ တၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲး လၢတၢ်ကပာ်ဖျါက့ၤ လၢလၢပှဲၤပှဲၤတခီ တၢ်ကကွဲးန့ၢ်က့ၤဒုၣ်ဒါတၢ်သံတၢ်ပှၢ်ပှဲၤဂၤ တၢ်ဘၣ်ဒိဘၣ်ထံးခံခီခံပၤလၢအိၣ်ထဲလဲၣ် တၢ်ဟးဂူာ်ဟးဂီၤထဲလဲၣ် တၢ်မၤန့ၢ်ဒုၣ်ဒါတၢ်စုကဝဲၤတၢ်ပီးတၢ်လီထဲလဲၣ်ဟီဒုန့ၣ် အဝဲဒၣ်ပှၤဟံးတၢ်ကစီၣ်လၢတၢ်မဲာ်ညါတဂၤ တဲဝဲဒၣ်လၢ KNU တကပၤအ page ကကွဲးဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤလၢလီၤတံၢ်လီၤဆဲးလၢ မဲာ်ညါတပတီၢ်ဒီးမ့ၢ်နီၤ. ဒီးဒ်န့ၣ်အသိးစ့ၢ်ကီး ပသ့ၣ်ညါလၢဟီၣ်ကဝီၤတၢ်လီၢ်အဂၤနာ်က့သ့ၣ် ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး PDF မၤန့ၢ်စ့ၢ်ကီးတၢ်လီၢ်တၢ်ကျဲအိၣ်တဘျုးခါညါမ့ၢ်နီၤ. အဃိန့ၣ် ပတယၢၤထီၣ်သၣ်ထီၣ်အမံၤဒံးဘၣ်မ့ၢ်နီၤ. ဒီးလၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် စးထီၣ်ဖဲသုးမီၤစိရိၤ တၢ်ထီၣ်မၤန့ၢ်ဝဲဒၣ်ဘီကထးသုးကလၢၤဖဲ အဝဲ 2024 အပူၤလါမ့ၤ 7 သီအံၤန့ၣ် ဝံၤအလီၢ်ခံန့ၣ် ပသ့ၣ်ညါလၢသုးမီၤစိရိၤသ့ၣ်တဖၣ်လၢအအိၣ်ဆီလီၤသးလၢ ပ့စလုၣ်ဟီၣ်ကဝီၤ ခလရ 264 ကျိဖးဒိၣ်ဝဲၤကျိၤသ့ၣ်တဖၣ်န့ၣ် ခးလီၤကျိဖးဒိၣ်လၢသဝီပူၤ ဒီးဟးခးလီၤတၢ်ဝးဝးန့ၣ် အဝဲ ပဒိးန့ၢ်ဘၣ်တၢ်ကစီၣ်ဒ်န့ၣ်စ့ၢ်ကီးန့ၣ်လီၤ. သနာ်က့န့ၣ် ဖဲအပူၤကွံာ် လါနိၣ်ဝ့ဘၢၣ် 12 သီ 2022 အဆၢကတီၢ်အခါန့ၣ် အဝဲဒၣ်စီထံးကီၢ်ဆၣ်ဒီး အဝဲဒၣ်ပသ့ၣ်ညါလၢၢ်ဒိၣ်ကီၢ်ဆၣ် ကျဲမုၢ်ခိၣ်အံၤမ့ၢ်နီၤ အကတၢၢ်တၢၢ်န့ၣ် သုးမီၤစိရိၤအဝဲဒၣ်အသုးကလၢၤလၢအအိၣ်ဆီလီၤသးပၣ်ဃုာ်ဝဲဒီးဘီကထးသုးကလၢၤ ဒီးကိးဒၣ်လၢ သၣ်စ့ၣ်စခါ သၣ်စ့ၣ်သုးကလၢၤ ဒီး သုးတဒါသုးကလၢၤသ့ၣ်တဖၣ်န့ၣ် ဖဲအပူၤကွံာ် 2022 လါနိၣ်ဝ့ဘၢၣ် 12 သီအခါန့ၣ် KNLA ဒီး PDF ထီၣ်မၤန့ၢ်ဝဲ သုးကလၢၤသ့ၣ်တဖၣ်န့ၣ် ခဲလၢာ်ခဲဆ့ဒီး မၤန့ၢ်စ့ၢ်ကီးဒီးတၢ်စုကဝဲၤတၢ်ပီးတၢ်လီသ့ၣ်တဖၣ်ဒီဒိၣ်လီၤ. ယဆိကမိၣ်န့ၣ် သုးမီၤစိရိၤသ့ၣ်တဖၣ်န့ၣ် ဖဲပှၤရှဲပှၤပျီဝံၤသုးကလၢၤဝံၤအခါဒီး အဝဲသ့ၣ်ဟးက့ၤဆီလီၤက့ၤအသးအဃိဒီး 2024 အနံၣ်လါမ့ၤ 7 သီအနံၣ်န့ၣ် KNLA သုးက့နီၣ်ဂံၢ် 3 ဒီး PDF တဖၣ်ပာ်ဖှိၣ်သးဒီးထီၣ်မၤန့ၢ်ကဒီးဝဲဒၣ်ဘီကထးသုးကလၢၤအံၤန့ၣ်လီၤ. တၢ်ဂ့ၢ်တၢ်ကျိၤအီၤဒ်န့ၣ် လၢ page တၢ်ကစီၣ်ကဟးထီၣ်က့ၤလၢပှဲၤလီၤတံၢ်လီၤဆဲးအီၤဒ်ဒီး ပကကွၢ်အံၤလၢခံတပတီၢ်န့ၣ်လီၤ. ဒီပုၢ်ဒီဝဲၢ် အဃိန့ၣ် ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢအဂၤတခါ ဘၣ်ထွဲဘၣ်ဃးဝဲဒီးကၠီၣ်တဲၣ်ကီၢ်ခိၣ်လီၢ်လံၤထဲစ့တဂၤအံၤ အတၢ်ဟူးတၢ်ဂဲၤဒီး တၢ်ဘၣ်သးမၤဘျးစဲအသးဒီးကီၢ်ပယီၤတၢ်ဂ့ၢ်ကီသ့ၣ်တဖၣ် တၢ်ဂ့ၢ်ကလုာ်ကလုာ်အဖီခိၣ် ခဲအံၤအဝဲလဲၤထံၣ်လိာ်ကဒီးသးဒီး မလ့ၡါအကီၢ်ခိၣ် တၢ်ဂ့ၢ်တၢ်ကစီၣ်ပိာ်ထွဲက့ၤ တၢ်သ့ၣ်ညါက့ၤတၢ်ဂ့ၢ်တၢ်ကျိၤအံၤဒီး တၢ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကစီၣ်ဝဲဟီန့ၣ် ပသ့ၣ်ညါဝဲဒၣ်လၢ Time Bangkok Post အတၢ်ကစီၣ်တခါပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤမ့ၢ်နီၤ. ဘၣ်ဃးဒီးကီၢ်ပယီၤတၢ်ဂ့ၢ် ယိၤကီၢ်ခိၣ်လီၢ်လံၤထဲစ့ ရှနဝါအံၤ ထံၣ်လိာ် တၢၣ်ပီၣ်သကိးလိာ်သးဒီး Malaysia အပဒိၣ်ပပှၢ် Malaysia ကီၢ်ခိၣ်န့ၣ်လီၤ. တၢ်ဆၢတၢ်ကစီၣ်တၢ်ပာ်ဖျါထီၣ်ဝဲဒၣ်ဖဲလါမ့ၤ 12 သီ 2024 နံၣ် ဖဲအပူၤကွံာ်အဝဲဒၣ် 7 အတီၢ်ပူၤန့ၣ် ကၠီၣ်တဲၣ်ကီၢ်ခိၣ် လီၢ်လံၤ Thaksin အံၤ လဲၤဝဲဆူဖူက့ၣ်ကဘီယူၤပျီဒီး အိၣ်လဲၤဝဲဒၣ်ဆူ Malaysia တကပၤန့ၣ်လီၤ. ဒီးလဲၤထံၣ်လိာ်သးဒီး Malaysia အကီၢ်ခိၣ်လၢအမ့ၢ်ဒၣ် Anwar Ibrahim, Anwar Ibrahim နီၤ, ဒီးတဲသကိးတၢ်ဂ့ၢ်ဘၣ်ဃးဝဲဒၣ်ဒီးကၠီၣ်တဲၣ်ကလံၤထံးတကပၤ တၢ်တဂၢၢ်တကျၢၤဘၣ်ဘၣ်ဃးလၢ တၢ်ပူထီၣ်လီထီၣ်တၢ်အိၣ်ဝဲဒၣ်တၢ်ဂ့ၢ်တၢ်ကျိၤဒီး ကီၢ်ပယီၤတၢ်အိၣ်သးဘၣ်ဃးခဲအံၤ တၢ်ဒုးတၢ်ယၤတၢ်အိၣ်သး ထံကီၢ်တၢ်အိၣ်သးတဂၢၢ်တကျၢၤဘၣ်သ့ၣ်တဖၣ်န့ၣ်လီၤ. ဒီး Thaksin အံၤ ဖဲလါမ့ၤ 29 သီ 2024 နံၣ်, ဒီးလါမ့ၤ, sorry, လါအ့ဖြ့ၣ် 29 သီ 2024 နံၣ် ဒီးလါမ့ၤ 2 သီ 2024 နံၣ်ဖဲန့ၣ်အဆၢကတီၢ်အခါန့ၣ် အဝဲတဲဝဲဒၣ်လၢ အဝဲကလဲၤဟးလၢ Malaysia ဘၣ်ဃးဝဲဒၣ်ဒီးအနီၢ်တဂၤတၢ်ဘၣ်ဃးတၢ်ဂ့ၢ်လၢကလဲၤဝဲဒၣ် vacation တၢ်ဟးကသုၣ်ကသီတၢ်ဂ့ၢ်န့ၣ်လီၤ. ဘၣ်ဆၣ်သနာ်က့ ပှၤကွၢ်ဃိထံတၢ်ဂ့ၢ်သ့ၣ်တဖၣ်သ့ၣ်ညါချုးဝဲလၢ အဝဲလဲၤဝဲတၢ်ဂ့ၢ်အံၤန့ၣ် တမ့ၢ်လၢအဝဲကလဲၤဝဲလၢ vacation ဘၣ်, လဲၤဝဲဒၣ်ဘၣ်ဃးလၢ နီၢ်ကစၢ်တဂၤတၢ်ဂ့ၢ်တၢ်ဘၣ်ထွဲဘၣ်ဃးဒီးတၢ်ကမၤဘျးအစဲသးဒီးထံရူၢ်ကီၢ်သဲးတၢ်ဂ့ၢ်ကီလၢထံကီၢ်အဂၤသ့ၣ်တဖၣ်တၢ်ကဲထီၣ်သးအဖီခိၣ်န့ၣ်လီၤ. ဒီးလၢတၢ်ဂ့ၢ်ဝဲအဖီခိၣ်န့ၣ် တၢ်သံကွၢ်သံဒိးသ့ၣ်တဖၣ်အိၣ်ထီၣ်ဝဲလၢ Thaksin အဖီခိၣ်ဒီးဖဲန့ၣ်အခါန့ၣ် အဝဲကတိၤပလဲၤက့ၤအတၢ်ဂ့ၢ်တၢ်ကျိၤသ့ၣ်တဖၣ်လၢတဲဝဲဒၣ်လၢ တၢ်လဲၤထံၣ်လိာ်သးဒီး အဝဲ Malaysia ကီၢ်ခိၣ်န့ၣ် တဲဝဲဒၣ်လၢတၢ်ဂ့ၢ်ဝဲန့ၣ်အခါန့ၣ် တၢ်လဲၤဘှါရှဲဝဲတၢ်ဂ့ၢ်တဲသကိးဘၣ်ဃးဒီး ကၠီၣ်တဲၣ်ကီၢ်တပၤတၢ်အိၣ်သးတၢ်ဂ့ၢ်တၢ်ကျိၤ လၢအဝဲတၢ်တမုာ်တယုၢ်ဘၣ်န့ၣ်လီၤ. ဘၣ်မနုၤအဃိလဲၣ် အဝဲတဲဝဲဘၣ်ဃးတၢ်ဂ့ၢ်ဝဲန့ၣ် ထၢပၤကီၢ်ဖိတၢ်ကစီၣ်တဲဒီးဝဲဒ်အံၤမ့ၢ်နီၤ. ဆၢကတီၢ်ဖဲယိၤကီၢ်ခိၣ် ပြၤယုၣ်ပၢတၢ်အစိၤအဆၢကတီၢ်န့ၣ် ပြၤယုၣ်နီၤ ဖဲမၤတၢ်န့ၣ် အဝဲပၢတၢ်သုးပၢတၢ်ဆၢကတီၢ်အခါန့ၣ် ကၠီၣ်တဲၣ်ပဒိၣ် ဒီးကီၢ်ကၠီၣ်တဲၣ်ပူၤ ကလံၤထံးတကပၤ ပှၤပူထီၣ်လီထီၣ်တၢ်တဖၣ် ခီပညီန့ၣ် လၢဖးတၢ်ဟီၣ်ကဝီၤဒ်န့ၣ်မ့ၢ်နီၤ. ဒီးယိၤပဒိၣ်အဘၢၣ်စၢၤတၢ်ဘၣ်သဂၢၢ် တၢ်ဘၣ်ဂံာ်ဂူာ်အိၣ်ဝဲတၢ်တဂၢၢ်တကျၢၤဘၣ်တဖၣ်န့ၣ် ကဘှါရှဲဝဲအဂီၢ်န့ၣ် အဝဲတဲဖျါထီၣ်ဝဲဒၣ်လၢမ့ၢ်လဲၤထံၣ်တၢၣ်ပီၣ်တၢၣ်ပီလိာ်သးဒီး Malaysia ကီၢ်ခိၣ် ဘၣ်မနုၤအဃိလၢတၢ်ဂ့ၢ်ဝဲပှၤလၢပူထီၣ်တၢ်တပၤန့ၣ် အဂံၢ်န့ၣ်ဟဲစဲးဝဲဒၣ်လၢ Malaysia ကီၢ်တပၤအဃိ ဘၣ်ဃးတၢ်ဂ့ၢ်ဝဲအံၤန့ၣ် မ့ၢ်လဲၤထံၣ်လိာ်သးဒီး Malaysia ကီၢ်ခိၣ်မ့ၢ်တဲပၠးတၢ်ဂ့ၢ်တၢ်ကျိၤန့ၣ် ကဂ့ၤဒိၣ်ဝဲတစဲးအဃိန့ၣ် အဝဲ ကိးဒၣ်လၢ Malaysia ကီၢ်ခိၣ်မံၤလၢ အဝဲ Ibrahim န့ၣ် ကဂ့ၤဝဲ ကကဲထီၣ်က့ၤဝဲတၢ်ဂံၢ်တၢ်ဘါတခါလၢတၢ်ကဘှါရှဲအီၤကညီအဂီၢ်န့ၣ် တၢ်ဂ့ၢ်အံၤန့ၣ် ဘၣ်ဃးတၢ်ဂ့ၢ်အံၤ ထဲစံးတဲပလဲၤဝဲတၢ်ဂ့ၢ်တဖၣ်ဆူ တၢ်ကစီၣ်သနံးလၢအဃိထံတၢ်ဂ့ၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ ဘၣ်ကီၢ်ဖိတၢ်ကစီၣ်တပာ်ပာ်ဖျါဝဲဒၣ်ဒ်န့ၣ်န့ၣ် ဒ်န့ၣ်အသိးစ့ၢ်ကီးဘၣ်ဃးဒီးကီၢ်ပယီၤနီၤ, ဘၣ်ဃးဒီးကီၢ်ပယီၤတၢ်ဂ့ၢ်န့ၣ် ကၠီၣ်တဲၣ်တကပၤ ကၠီၣ်တဲၣ်တကပၤ အါန့ၢ် ကၠီၣ်တဲၣ်တကပၤအါန့ၢ်အနံၣ်န့ၣ် ကဘၣ်နုာ်လီၤပၣ်ဃုာ်ပၣ်ဂီၢ်ဝဲဒၣ်န့ၣ် Malaysia ကီၢ်ခိၣ် Anwar Ibrahim, Anwar Ibrahim နီၤ လၢအပူၤကွံာ်အခါန့ၣ် ဆီၣ်သခူထီၣ်ဝဲကၠီၣ်တဲၣ်အပဒိၣ်ပပှၢ်သ့ၣ်တဖၣ်လီၤ. ခီပညီန့ၣ်လၢ နကဘၣ်နုာ်လီၤပၣ်ဃုာ်ပၣ်ဂီၢ်တၢ်ဂ့ၢ်ဝဲလၢကီၢ်ပယီၤတၢ်အိၣ်သးန့ၣ်မ့ၢ်နီၤ, ဆီၣ်သခူထွဲဝဲတၢ်ဂ့ၢ်ဝဲအံၤအဃိ ဆၢကတီၢ်ခဲအံၤန့ၣ် တၢ်ထံၣ်လိာ်သးဒီးတဲစ့ၢ်ကီးဝဲတၢ်ကတိၤဝဲတၢ်ဂ့ၢ်ဘၣ်ဃးဒီးကီၢ်ပယီၤတၢ်ဂ့ၢ်သ့ၣ်တဖၣ်န့ၣ် အဂ့ၢ်န့ၣ် ပှၤသ့ၣ်ညါချုးဝဲဒၣ်တၢ်ထၢစံးတၢ်မၤန့ၣ်လီၤ. ဒီးတၢ်ဂ့ၢ်လၢကဲထီၣ်တ့ၢ်အသးဖဲ လါအ့ဖြ့ၣ် 13 သီ 2024 နံၣ်အခါန့ၣ် ယိၤကီၢ်ထဲစံး ယိၤကီၢ်ခိၣ်လီၢ်လံၤထဲစံး အပှၤအခၢၣ်စးသ့ၣ်တဖၣ်ဒီးပှၤတၢ်ပၢၢ်ဆၢခၢၣ်စးအဖိသ့ၣ်တဖၣ် တၢ်လဲၤထံၣ်လိာ်သးဖဲဝ့ၢ်ကံၢ်မဲတၢ်ဂ့ၢ်တၢ်ကျိၤန့ၣ် ဘၣ်ဃးဒီးတၢ်ဂ့ၢ်လၢတၢ်တၢၣ်ပီၣ်တၢၣ်ပီသကိးတၢ်ဂ့ၢ်တဖၣ်အံၤန့ၣ် တၢ်ဂ့ၢ်တၢ်ကျိၤတနီၤ တၢ်ဃိထံဝဲတုၤလၢခဲအံၤတဖျါနီတမံၤဒံးဘၣ်. လၢအတဲသကိးတၢ်ဂ့ၢ်မတၤလဲၣ်န့ၣ် ပှၤတသ့ၣ်ညါထွဲဒံးဘၣ်န့ၣ်အဂ့ၢ်န့ၣ် ကီၢ်ကၠီၣ်တဲၣ်ထံဂုၤကီၢ်ဂၤ ကိတိာ်ခိၣ်ကျၢၢ်မ့ၢ်နီၤ ခီပညီ နိုင်ငံခြားရေးဝန်ကြီး ကိတိာ်ခိၣ်ကျၢၢ်တဂၤ အဝဲစံးဝဲဒၣ်ထဲစံးတၢ်ထံၣ်လိာ်သးဒီး ပှၤတၢ်ပၢၢ်ဆၢဖိခၢၣ်စးတၢ်ဂ့ၢ်န့ၣ် မ့ၢ်ဝဲဒၣ်အနီၢ်ကစၢ်တဂၤအတၢ်ဃုထၢကျဲဒီး အဝဲသ့ၣ်ကတိၤသကိးဝဲဘၣ်ဃးလၢ နီၢ်ကစၢ်တၢ်ဂ့ၢ်တၢ်ကျိၤတကပၤဒီးတကပၤအဂ့ၢ်န့ၣ်လီၤ. တၢ်ဘၣ်ထွဲဘၣ်ဃးဝဲဒၣ်ဒီးကၠီၣ်တဲၣ်ကီၢ်ဒီတဘ့ၣ်အတၢ်ဃုထၢထီၣ်ဒီးတၢ်ဘျးစဲခၢၣ်စးတၢ်ဂ့ၢ်တၢ်ကျိၤသ့ၣ်တဖၣ်ဘၣ်န့ၣ်ဘၣ် တဲဝဲဒၣ်မ့ၢ်နီၤ. ထဲစံးတၢ်ထံၣ်လိာ်သးဒီးပှၤတၢ်ပၢၢ်ဆၢဖိခၢၣ်စးတဖၣ်အခါ တၢ်ဂ့ၢ်တဖၣ် တၢ်သ့ၣ်ညါထွဲဝဲဘၣ်ဆၣ်သနာ်က့ ဒ်သိးကကဲထီၣ်ဝဲအဂီၢ် ထဲစံးဃ့ဝဲ ခီပညီန့ၣ် ဖဲထဲစံးကလဲၤ အဲၣ်ဒိးထံၣ်လိာ်သးဒီး အဝဲ ကလုာ်ဒူၣ်ဖီၣ်စုကဝဲၤအဆၢကတီၢ်အခါန့ၣ် တၢ်ဂ့ၢ်ရဲၣ်တၢ်ကျဲၤသ့ၣ်တဖၣ်အံၤကကဲထီၣ်အဂီၢ်န့ၣ် ထဲစံးန့ၣ် အဝဲဃ့ဝဲတၢ်ခွဲးတၢ်ယာ်လၢသုးမီၤစိရိၤပဒိၣ်ပပှၢ်သ့ၣ်တဖၣ်အအိၣ်န့ၣ် ပှၤသ့ၣ်ညါချုးဝဲ ကၠီၣ်တဲၣ်တၢ်ကစီၣ်ပှၤဃိထံတၢ်တဖၣ်သ့ၣ်ညါဝဲဒၣ်တၢ်ဂ့ၢ်န့ၣ်လီၤ. တၢ်ဂ့ၢ် sorry တၢ်ဂ့ၢ်ဝဲအဖီခိၣ်န့ၣ် ဖဲတၢ်ကထံၣ်လိာ်သးဖဲဝ့ၢ်ကံၢ်မဲဒီးပှၤတၢ်ပၢၢ်ဆၢဖိခိၣ်နၢ်တဖၣ်န့ၣ် ထဲစံးပျဲလီၤဝဲဒၣ်အခၢၣ်စးတဖၣ်န့ၣ်လီၤ. ဘၣ်ဃးဒီးထဲစံးနီၢ်ကစၢ်အတၢ်ဟူးတၢ်ဂဲၤ တၢ်ဟးဝ့ၤဝီၤဒီးတၢ်မၤဘံဘူတၢ်ဖျါထီၣ်ကယီကယီအံၤ တၢ်ကွၢ်က့ၤဝဲတၢ်ဂ့ၢ်တၢ်ကျိၤလၢ ဘၣ် ဘၣ်ထွဲဝဲဒၣ်ဒီး တၢ်ပျဲလီၤလၢခီပညီန့ၣ် တၢ်ထၣ်စံးန့ၣ် ဝဲဟဲက့ၤသီသီန့ၣ် ဖဲဝဲဟးထီၣ်လၢကီၢ်ကၠီၣ်တဲၣ်တချုးလၢ ဖဲန့ၣ်ကဘၣ်တၢ်လူၤဖီၣ်လၢတၢ်ဂ့ၢ်ကလုာ်ကလုာ်ဖီခိၣ်မ့ၢ်နီၤ, ပကတဲလၢတၢ်မၤကမၣ်ထံကီၢ်တၢ်သိၣ်တၢ်သီ, အဃိန့ၣ် ဝဲဟဲက့ၤန့ၣ် အဝဲဘၣ်ဒိးဖီၣ်အသး ဒိးဖီၣ်အသးဝံၤဒီးန့ၣ် တၢ်ဟ့ၣ်အီၤတၢ်ပျဲလၢ လွတ်ငြိမ်းချမ်းသာခွင့် မ့ၢ်နီၤ, ခီပညီလၢအဝဲဒၣ်ဘျီၣ်ဒိၣ်ပီၣ်ရီလၢ ပသ့ၣ်ညါယၤလၢအဝဲဒၣ်ဘၣ်ဃးလၢ ထောင် တပၤမ့ၢ်နီၤ, ပှၤလီၤဃိးတပၤန့ၣ် ဟ့ၣ်အီၤခွဲးယာ်လၢ လွတ်ငြိမ်းချမ်းသာခွင့် ဒီး ဃ့န့ၢ်ဝဲလၢကစီၤပူၤ ကစီၤပၤအိၣ်ဝဲဒၣ်န့ၣ်, ဒီးအဝဲန့ၣ် ပမ့ၢ်က့ၤကွၢ်ဒ်န့ၣ် တၢ်လၢ ငွေနာ်မးတယါနၤလီၤ ပှၤကျိၣ်ဒိၣ်စ့ဒိၣ်လီၤ ပှၤကွၢ်မဲာ်အိၣ်လီၤမ့ၢ်နီၤ, မ့မ့ၢ်လၢ ပှၤမုၢ်ဆ့မုၢ်ဂီၤဖိဒီး တၢ်မုၢ်ဂ့ၢ်တအိၣ်တအိၣ် ပှၤပူၣ်တၢ်ကမၣ် ပှၤတမုာ်ဂၤပျဲနၤမ့ၢ်နီၤ, အဃိန့ၣ်ဒီးပှၤပျဲလီၤအီၤဒ်န့ၣ် တၢ်ဂ့ၢ်ဝဲလၢပှၤပျဲလီၤအီၤဒ်န့ၣ် ခီပညီန့ၣ် အဝဲန့ၣ် အတၢ်ဘၣ်ထူးဘၣ်ထွဲ အတအိၣ်ဒံးလၢ အဝဲဒၣ်ခီပညီ တၢ်ဖံးတၢ်မၤလၢကဖီၣ်ဂၢၢ်ဖီၣ်ကျၢၤလၢပဒိၣ်ပပှၢ်တၢ်မၤလၢကီၢ်ကၠီၣ်တဲၣ်တဖၣ်တအိၣ်နီတခါလၢၤဘၣ်. အိၣ်ဒၣ်လၢတၢ်ဖီၣ်ပျံၤလၢ ဖရၣ်တံၣ် အပတီၢ်ယါန့ၣ်လီၤ. အဝဲတအိၣ်ဘၣ်အဃိဒီး အဝဲတၢ်ဟူးတၢ်ဂဲၤအံၤန့ၣ် အဝဲမ့ၢ်မၤဘၣ်ဒိဝဲဒၣ်ကီၢ်ကၠီၣ်တဲၣ်တၢ်သိၣ်တၢ်သီဒ်န့ၣ် တၢ်ကက့ၤဖီၣ်န့ၢ်က့ၤအီၤဂ့ၢ်ဝီဒီး အမ့ၢ်တဘၣ်ဒိကီၢ်ကၠီၣ်တဲၣ်တၢ်သိၣ်တၢ်သီဘၣ်သနာ်က့န့ၣ် တၢ်ကဟ့ၣ်ပလီၢ်ကဒီးထၣ်စံးအသီတဘျီလၢ သုတကြၢးမၤတၢ်ဂ့ၢ်ဝဲအံၤန့ၣ် ဘၣ်ဃးဝဲဒၣ်ဒီး ကၠီၣ်တဲၣ် အဝဲဘၣ်ဃးအဝဲဒၣ်ကၠီၣ်တဲၣ်လၢ ပှၤလၢ ခီပညီ ထောင် အခိၣ်ဒိၣ်ကတၢၢ်န့ၣ်မ့ၢ်နီၤ, ပှၤလၢဒုးလီၤဝဲညီဆါလီၤဝဲ အမဲာ် တရားသူကြီး အခိၣ်လၢ ထောင် တပၤတဂၤန့ၣ် မံၤလၢ ကိးဒၣ်လၢ စၣ်ခၣ် ဖံထနံၣ် စံးဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဆၢကတီၢ်ခဲအံၤ ထၣ်စံးအံၤ လၢကီၢ်ကၠီၣ်တဲၣ်ပူၤနီၤ တၢ်မၤလၢအဘၣ်ဃးဝဲ ဘၣ်ဃးဝဲဒၣ်လၢမူဒါလီၢ်လၤသ့ၣ်တဖၣ်န့ၣ် တဟံးထီၣ်ဖီၣ်ထီၣ်ဝဲတၢ်တအိၣ်နီတမံၤဒံးဘၣ်. အနီၢ်ကစၢ်တဂၤတၢ်ဟူးတၢ်ဂဲၤဒီးလဲၤမၤဘၣ်ဃးအသးဒီးကီၢ်ပယီၤတၢ်သဘံၣ်သဘုၣ်တၢ်ဂ့ၢ်တၢ်ကျိၤအံၤန့ၣ် တၢ်ဂ့ၢ်သ့ၣ်တဖၣ်အံၤန့ၣ် ခါလၢကဟဲန့ၣ် ကဘျးစဲအသးဒီးကီၢ်ကၠီၣ်တဲၣ်သ့သ့ဝဲဒၣ်အဂ့ၢ်န့ၣ် မ့ၢ်တၢ်ဂ့ၢ်ကီဖးဒိၣ်လၢတၢ်သဘံၣ်သဘုၣ်ကပၣ်ဃုာ်စ့ၢ်ကီးဒီးကီၢ်ကၠီၣ်တဲၣ်န့ၣ် ကၠီၣ်တဲၣ် အပှၤ ကၠီၣ်တဲၣ်တၢ်ဘံၣ်တၢ်ဘၢဒီးကီၢ်ဆၢတၢ်ဘံၣ်တၢ်ဘၢကမံးတံာ်လီၢ်ခၢၣ်သး ဒီး Move Forward Party နီၤ Move Forward Party လၢကိးဝဲဒၣ်လၢ Richeesman Ruiz န့ၣ် စံးဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်ဝဲန့ၣ်မ့ၢ်နီၤ. အဃိတၢ်န့ၣ် အဝဲတၢ်မၤဟီဒ်န့ၣ် ပကွၢ်န့ၣ် အဝဲတနီၤနီၤန့ၣ် တၢ်တဘၣ်ထွဲဘၣ်ဃးတၢ်မ့ၢ် အဝဲဟူးဂဲၤဝဲဒၣ်အံၤန့ၣ် အဝဲပကတဲယၤလဲၣ် ဒ်သိးလၢ ဘၣ်မနုၤဃိလဲၣ် ပှၤတရၢန့ၣ် တၢ်လၢ ထၣ်စံးန့ၣ် အဝဲခိၣ်နူာ်ဘူးမးနီၤ ခိၣ်နူာ်တလီၤဆီလိာ်သးဒီး အဝဲဒၣ်ပကတဲလၢမ့ၢ်အီၤလၢ်ဘၣ်. အဃိန့ၣ် အဝဲကဘျံးဝဲဒၣ်ကီၢ်ခံဘ့ၣ်န့ၣ် ပြဿနာမ့ၢ်အိၣ်န့ၣ် ပှၤထံၣ်မ့ၢ်တန့ၢ်န့ၣ် အဝဲကထံၣ်ဝဲ ခိၣ်နူာ်ကံ အဝဲအတၢ်ကူၣ်ဒ်န့ၣ် တၢ်လၢ ယအဲၣ်ဒိးတဲခီပညီန့ၣ် မောင်ချစ်သူ Johnny ထၣ်စံး မင်းအောင်လှိုင် ပှၤရဲၣ်မ့ၢ်ပီလိာ်သးလီၤဒ်န့ၣ် နကီၢ်ဝဲန့ၣ် ကဘၣ်ဟးဂီၤလီၤတံၢ်လံ. အဝဲန့ၣ် ပှၤရဲၣ်ကျိၣ်ဒိၣ်ကျိၣ်စ့ ကျိၣ်ဒိၣ်ကျိၣ်စ့ဒီးမၤတ့ၢ်တၢ်လၢ အခီပညီန့ၣ် တၢ်ဖံးတၢ်မၤလၢအမၤကမၣ်ဝဲမ့ၢ်ဂ့ၤ မၤကမၣ်ပီၢ်ရီကီး အဝဲကိးမ့ၢ်သ့ၣ်တဖၣ်လၢ ကီၢ်ကၠီၣ်တဲၣ်ပူၤလၢညါခါန့ၣ် အဝဲတအၢၣ်လီၤတၢ်ကမၣ်ဘၣ် တၢ်ထၣ်စံးန့ၣ် အဝဲတဲလၢအဖိခွါတၢ်မၤ အဖိခွါတၢ်မၤနီၤ. ဒ်န့ၣ်အသိးစ့ၢ်ကီးလီၤ ပကကွၢ်စ့ၢ်ကီး ပကညီတကပၤနာ်က့သ့ၣ်ဂ့ၤလၢ တၢ်အိၣ်သးအဖီခိၣ်ခဲခဲအံၤန့ၣ် လၢ KNLA တပာ်သုးရ့ၣ်မဲခိၣ်ကျၢၢ်နာ်က့သ့ၣ်ဂ့ၤ တၢ်နီၢ်နီၢ်တၢ်ဖီၣ်ပျံၤန့ၣ်အိၣ်လီၤနီၤ တဘၣ်ဃးလၢသုးခိၣ်ကိးမၠၣ်ဝံၤဒံးတၢ်ဖံးတၢ်မၤန့ၣ် အဝဲအးလီၤဝဲလၢအဖိခွါကၠီဒိၣ်စိအမံၤအသၣ် လဲၤသးဒ်န့ၣ်လီၤ တၢ်တလီၤဆီဘၣ်ဒီပုၢ်ဒီဝဲၢ် အဝဲန့ၣ်မ့ၢ်ဒၣ်တၢ်ဆိတၢ်တယာ် တၢ်ဆိကမိၣ်တၢ်တယာ် ပဲာ်ထံနီၤဖးဘူးဒ်လီၤ. အဃိန့ၣ် ထၣ်စံးန့ၣ် ဘၣ်သးဘျးစဲသးဒီး ကီၢ်ပယီၤတၢ်ဂ့ၢ်လဲလိာ်ပံန့ၣ် ကထံၣ်ဘၣ်ဝဲကျဲပီးကအိၣ်တဘိဘိ လၢတၢ်ဘၣ်ဘျုးကအိၣ်တခါခါအဖီခိၣ်ဒီး အဝဲကကွံာ်ဝဲကျဲတခါခါ အဝဲန့ၣ်အီၤဒ်န့ၣ် တမံၤအီၤန့ၣ် ပှၤန့ၣ်အီၤဒ်န့ၣ် အဝဲဘျံးတၢ်သ့ခံပၤ ခီပညီကမၤဘၣ်ဒိဆါဝဲ ကီၢ်ခံဘ့ၣ်တၢ်ပၢတၢ်ပြးဒီးကမၤဘၣ်ဒိဝဲဒီး ကဟ့ၣ်ဝဲကမျၢၢ်တၢ်ခွဲးတၢ်ယာ်တခါခါဒီး အဝဲကရဲၣ်ကကျဲၤန့ၣ် အခိၣ်နူာ်ကဘၣ်အိၣ် အိၣ်အဃိန့ၣ် အဝဲဘၣ်သးလူၤမၤဂ့ၤဂ့ၤ ခဲန့ၣ် အဝဲကလဲၤထံၣ်လိာ်သးဒီး ကညီခိၣ်နၢ်သ့ၣ်တဖၣ်ဒီး ပသ့ၣ်ညါလၢပကညီခိၣ်နၢ်လၢဝဲတပၤသ့ၣ်ညါဆိတၢ်ဂ့ၢ်အဃိန့ၣ် တမၤဘၣ်ပာ်သဲးသးဒီးထၣ်စံးဘၣ် ဒီး လၢမင်းအောင်လှိုင်တကပၤနာ်က့သ့ၣ် ကွၢ်ဝဲတၢ်အိၣ်သးအံၤန့ၣ် တညီလၢအဂီၢ်ဘၣ်အဃိန့ၣ် ခဲအဝဲလဲၤဆဲးခွဲးတၢ်ကဒီးလၢ Malaysia ဘၣ်မနုၤလဲၣ် Malaysia ကီၢ်ခိၣ်အီၤဒ်န့ၣ် လၢတဘျီခါန့ၣ် အဝဲဆီၣ်သခူထီၣ်ဝဲဒၣ်ကၠီၣ်တဲၣ် ထံကီၢ်လၢ ဘၣ်ဃးလၢကီၢ်ပယီၤဒီးကီၢ်ကၠီၣ်တဲၣ်တၢ်ဂ့ၢ်န့ၣ် အဝဲ ကၠီၣ်တဲၣ်ကဘၣ်ပၣ်ဃုာ်ပၣ်ဂီၢ်ဝဲမ့ၢ်နီၤ အဝဲန့ၣ်လူၤခွဲးထီၣ်ဝဲဒၣ်မ့ၢ်တၢ်ဂ့ၢ်ဝဲမ့ၢ်နီၤ အဃိတၢ်န့ၣ် တၢ်ဂ့ၢ်တၢ်ကျိၤလၢ ASEAN အဖွဲ့အစည်းကျါန့ၣ် အဝဲပၣ်မ့ၢ်နီၤ အဃိတၢ်န့ၣ်အီၤန့ၣ် မ့ၢ်ဒၣ်ထၣ်စံးတၢ်ဂ့ၢ်တၢ်ကျိၤန့ၣ်လီၤ. အဃိန့ၣ် ဒီပုၢ်ဒီဝဲၢ်တဟါညါဒုး တဲပၠးက့ၤဝဲတၢ်ကစီၣ်တၢ်ဂ့ၢ်တၢ်ကျိၤန့ၣ် မ့ၢ်ဒၣ်ထဲလီၤ. တၢ်လၢတၢ်ကစီၣ်တဘျီတခီၣ်န့ၣ် ပကနၣ်ထဲဒုးယၤမ့ၢ်ဂ့ၤ တၢ်အိၣ်သးတပၤတသ့ခဲလၢာ်ဘၣ် ပကဘၣ်ကွၢ်လၢကမျၢၢ်တၢ်အိၣ်သးမ့ၢ်ဂ့ၤ ဒီးတၢ်လၢကဟဲသးလၢထံဂုၤကီၢ်ဂၤသ့ၣ်တဖၣ်တၢ်မၤဘျးစဲသး သ့ၣ်တဖၣ်လၢ ပပှၤကညီခါဆူညါတၢ်ကီတၢ်ခဲကအိၣ်ထီၣ်အဂီၢ်န့ၣ် ပှၤကူၣ်ဝဲလၢကျဲဘိဘိန့ၣ် ဒ်သိးတၢ်ဂ့ၢ်သ့ၣ်တဖၣ်ပကြၢးနၢ်ပၢၢ်စၢၤအီၤဒ်န့ၣ် ပကြၢးပာ်ဖျါစ့ၢ်ကီးမ့ၢ်နီၤ တၢ်ကစီၣ်တဖၣ်အံၤမ့ၢ်နီၤ. OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ပမ့ၢ်က့ၤကွၢ်လၢကီၢ်ဒွဲပူၤတကပၤဒီး တနံၤဒီးတနံၤန့ၣ် ကမျၢၢ်တၢ်သံတၢ်ပှၢ်ဒီး တမ့ၢ်ထဲပကညီကလုာ်ဘၣ်နီၤ လၢဟီၣ်ကဝီၤတၢ်ဒုးကဲထီၣ်ဝးဝးဒီး တၢ်ဖှီၣ်တၢ်နးတၢ်သံတၢ်ပှၢ်ဒီးအိၣ်ထီၣ်ဝးဝးလီၤ. ထံကီၢ်န့ၣ် အိၣ်ခံမံၤဒီပုၢ်ဒီဝဲၢ်နီၤ တၢ်ဒုးတၢ်ယၤအိၣ်ထီၣ်ဒီးတၢ်ဖှီၣ်တၢ်ယာ်တခါ မူခိၣ်ကလံၤသီၣ်ဂီၤတၢ်ဆီၣ်သနံးတဘၣ်ဂီၢ်ဘၣ်ဒီးတၢ်ဖှီၣ်တၢ်ယာ်အိၣ်တခါ တၢ်လၢထံကီၢ်န့ၣ်မ့ၢ်နီၤ အိၣ်ခံခါန့ၣ်လီၤ. ခီပညီန့ၣ် နထံနကီၢ် တၢ်ဃူတဖိးဘၣ်မ့ၢ်အိၣ်ထီၣ်ဒီး ကမျၢၢ်တၢ်ပာ်သူၣ်ပာ်သးမ့ၢ်တၢ်ဂ့ၤဂူာ် ပြည်တွင်းရေးပြဿနာ မ့ၢ်နီၤ တၢ်ဘၣ်ဂ့ၤဂူာ်အိၣ်ထီၣ်န့ၣ် တၢ်ဒ်သိးယမ့ၢ်အိၣ်ထံကီၢ်ဖီလာ်သ့ ဒီးမူခိၣ်ကလံၤသီၣ်ဂီၤ နံၣ်ဆၢတၢ်ဘၣ်လီၢ်ဖီၣ်ဒ့မ့ၢ်တအိၣ်ဘၣ်သနာ်က့န့ၣ် နကီၢ်မ့မ့ၢ် democracy န့ၣ် တၢ်လဲၤထီၣ်လဲၤထီတအိၣ်စ့ၢ်ကီးဘၣ်မ့ၢ်နီၤ ဒ်န့ၣ်မ့ၢ်နီၤ. အဃိန့ၣ် ဟီၣ်ခိၣ်ချၢတၢ်အိၣ်သးအဂၢၢ်အကျၢၤတအိၣ်နီတခါဘၣ်နီၤ. Okay ဒီပုၢ်ဒီဝဲၢ် တၢ်ကစီၣ်တနံၤညါဒ်မ့ၢ်ဒၣ်ထဲလီၤ. တၢ်ကစီၣ်တနံၤညါဒီး ပကကွၢ်လၢတၢ်အိၣ်သးခါလၢကဟဲ တၢ်ကစီၣ်လၢမ့ၢ်ပာ်ဖျါကဒီးသးဆူမဲာ်ညါ ပကစးပာ်ဖျါက့ၤန့ၣ်လီၤ. ဒီး နၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး, အဝဲဒၣ် ကတဲကဒီးလီၢ်ခံတၢ်လၢ Happy Mother Day တနံၤညါကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး, မိၢ်လၢလဲၤပူၤကွံာ်မ့ၢ်ဂ့ၤ, မိၢ်လၢအိၣ်တ့ၢ်ဒံးမ့ၢ်ဂ့ၤ, ပှၤတနီၤနီၤပၢ်မ့ၢ်ဂ့ၤ, လဲၤပူၤကွံာ်မ့ၢ်ဂ့ၤ, အိၣ်တ့ၢ်မ့ၢ်ဂ့ၤန့ၣ် ကသးဖှံ ကသ့ၣ်နီၣ်ဂ့ၤမ့ၢ်နီၤ. မုၢ်တနံၤလၢပမိၢ်မ့ၢ်လဲၤပူၤကွံာ် ပှၤတနီၤနီၤမိၢ်မ့ၢ်လဲၤပူၤကွံာ်န့ၣ် တဘၣ်သးဆံးဒံး, မုၢ်တနံၤန့ၣ် ကကဲထီၣ်က့ၤမိၢ်အလီၢ် ကဘၣ်ကွၢ်ထွဲအံးထွဲကွၢ်ထွဲတၢ်စၢၤလၢကဟဲအိၣ်စ့ၢ်ကီး ပၢ်စ့ၢ်ကီး ပှၤလၢကဲပၢ်သ့ၣ်တဖၣ်ဒီးပၢ်လၢလဲၤပူၤကွံာ်သ့ၣ်တဖၣ်ဒီး ပတြၢၤက့ၤအီၤ ဒီးမုၢ်တနံၤပကဲထီၣ်က့ၤပၢ်အလီၢ်စ့ၢ်ကီးဒီး ပကဘၣ်ခွါထီၣ်က့ၤအိၣ်စ့ၢ်ကီးန့ၣ်လီၤ. Okay တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် အဃိန့ၣ် ဟါနၤလၢအဂ့ၤ ကွဲးလၢကဲစ့နီၤ. တၢ်ဘျုးကိးဂၤဒဲး မ်သုတၢ်ထံၣ် sorry သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ် သုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုဂၤန့ၣ်လီၤ. တၢ်ဘျုးမ့ၢ်နီၤ.